ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤအတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံသဘျ့ကီၢ်သဘျ့သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲဒုးနၢ်ဟူဘၣ်က့ၤဝဲဒၣ်ကမျၢၢ် ပှၤဒိကနၣ်တၢ်ဖိလၢ ဘၣ်ဃးဒီး တၢ်ဒုးကစီၣ် တၢ်အိၣ်သး တၢ်လၢအကဲထီၣ်သးလၢ KTLA ဒီး KNLA အဘၢၣ်စၢၤလၢသုးက့လွံၢ် လၢသုးက့လွံၢ်ဒီး တနီသရံၣ်ကီၢ်ခီဆၣ်ကဆီသုးတြူာ်အဘၢၣ်စၢၤ, ဒီးတချုးလၢယလဲၤလၢတၢ်ကစီၣ်ဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် အဝဲန့ၣ်ကမျၢၢ်ပှၤဒိကနၣ်တၢ်ဖိခဲလၢာ်လၢ အလီၢ်ကီထံလီၢ်ကီကီၢ်သ့ၣ်တဖၣ် လၢလီၢ်ကီဒီးဆၢထံၣ်ဘၣ်ဝဲလၢကညီအိၣ်ဒီးအကီၢ်သ့ၣ်တဖၣ်လၢ ကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့ အ YouTube channel အံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယကတဲခီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး KTLA ဒီး KNLA တၢ်ဒုးတၢ်ယၤအဂ့ၢ်အကျိၤလၢအမ့ၢ်ဝဲဒၣ် ဆၣ်ကဆီသုးတြူာ်အသုးရ့ၣ်တၢအသုးဒ့တၢ လၢ သုးခိၣ်ဆးတဲာ်ဒီးသုးခိၣ်စၢ်လိတီခိၣ်ရိၣ်မဲဝဲဒၣ် လၢသုးဒ့တၢတကပၤ လၢအဝဲန့ၣ် ထၢမဖၠိ ဒီးမ့ထဲ ဒီး ဘီယၤခး တၢ်လီၢ်ဟီၣ်ကဝီၤဖဲန့ၣ် ဒီးတၢ်အိၣ်သးတခါအံၤန့ၣ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးအံၤန့ၣ်ဒီး ကမျၢၢ်တနီၤနီၤ အသူၣ်ဘၣ်ဒိအသးဘၣ်ဒိဒီးအသူၣ်ဟးဂီၤအသးဟးဂီၤ, ကမျၢၢ်တနီၤဃီန့ၣ် အသးဘၣ်ဒိလၢကညီဖိကဒဲဒဲ အ့ၣ်လိာ်က့ၤအသး, ကညီဖိကဒဲဒဲဒုးလိာ်က့ၤအသး, ဒီးကမျၢၢ်တနီၤနီၤဃီန့ၣ် အသးဘၣ်ဒိလၢ အခီပညီဃီ KTLA ဒ်သိးသိး ကီၢ်သူလ့ၤသုးမုၢ်ဒိၣ်ဒ်သိးသိးဒီး တၢ်ကဲထီၣ်သးဒ်အံၤန့ၣ် တရၢလိာ်သးဘၣ်, တလူၤတိစၢၤမၤစၢၤလိာ်သးဘၣ်န့ၣ် ကမျၢၢ်တနီၤနီၤ ထံဖိကီၢ်ဖိတနီၤနီၤ အသူၣ်ဘၣ်ဒိအသးဘၣ်ဒိဒီး အသူၣ်ဟးဂီၤအသးဟးဂီၤ, ဒီးယၤယနီၢ်ကစၢ်ဒၣ်လဲာ်န့ၣ် ယသးဘၣ်ဒိဒီးယသးဟးဂီၤ တုၤဒၣ်လဲာ်လၢ အဝဲန့ၣ် ယကဘၣ်တ့ၢ်ကွံာ်ယတၢ်ဖံးတၢ်မၤညါ, ဒီးတုၤမ့ၢ်လၢယဃိထံက့ၤဒီးယလူၤသ့ၣ်ညါက့ၤတၢ်အိၣ်သးခီန့ၣ် အခီပညီခီန့ၣ် တၢ်အိၣ်သးန့ၣ်ဒ်အံၤ, အဝဲန့ၣ်ဆၣ်ကဆီသုးတြူာ်အသုးဝဲၤလီၢ်ခိၣ်သ့ၣ်န့ၣ် အတၢ်ရဲၣ်တၢ်ကျဲၤအိၣ်လီၤလၢကလူၤကရၢၢ်ဝဲဒၣ်အဝဲန့ၣ် KTLA လၢသုးဒ့တၢတကပၤန့ၣ် လၢထၢမဖၠိထၢမမီ လၢဘီယၤခး အဝဲန့ၣ် မ့ထဲ တၢ်လီၢ်ဟီၣ်ကဝီၤဖဲန့ၣ် လၢသုးဒ့တၢအဟီၣ်ကဝီၤပူၤန့ၣ် နာ်သက့ဒီး လၢဆၣ်ကဆီသုးတြူာ်အဝဲၤလီၢ်ခိၣ်သ့ၣ်ဒီးသုးဒ့တၢအဘၢၣ်စၢၤန့ၣ် တၢ်ယံၤ တၢ်ယံၤလၢနလဲၤဘၣ်ဖးယံၤညါ နလဲၤဘၣ်န့ၣ် နဘၣ်လဲၤခီဖျိဘၣ်ဝဲဒၣ် ကျဲမုၢ်ဖးသူ ကျဲအဲကဒ့ၣ် ဒ်သိးဒီး highway ဒ်သိးဒီး freeway, freeway ဒ်တမ့ၢ်ဘၣ် ကမ့ၢ်ဒ်သိး highway သ့ၣ် ကျဲမုၢ်ဖးသူယါန့ၣ် ဒီးဖဲတၢ်ဘၢၣ်စၢၤန့ၣ် အိၣ်ဝဲဒၣ်ဒီး ပယီၤသုးအ gate သ့ၣ် ဒီးယိၤအ gate သ့ၣ် ဒီးအဝဲန့ၣ် KNU KNLA အ gate သ့ၣ် လၢတၢ်န့ၣ်အဃိဒီး အဝဲန့ၣ်လဲၤ အဝဲသ့ၣ်လဲၤလူၤဝဲဒၣ်စ့ၢ်ကီးန့ၣ် တၢ်ယံၤဒီးတကးဘၣ်န့ၣ် ဘၣ်ခီဝဲဒၣ် gate တဘျုးတီၤ ဒီးတကးဘၣ်န့ၣ် ဘိၣ်ကၠါမၢ်ဃီန့ၣ် လဲၤခးကတၢၢ်မၤတၢထီၣ်တၢလီၤဝဲဒၣ်လၢ ယိၤသုးအ gate န့ၣ်ဒီး ယိၤသုးန့ၣ်ဃီန့ၣ် အိၣ်ခိး အဝဲန့ၣ် အိၣ်ခိးမၤနီၣ်ဝဲကျဲဒ်သိးဒီးပှၤလဲၤထီၣ်လဲၤလီၤ လဲၤလူၤစ့ၢ်ကီးသုတညီတဂ့ၤန့ၣ် ဘိၣ်ကၠါမၢ်ဃီန့ၣ် လဲၤမၤတၢထီၣ်တၢလီၤဝဲဒၣ်ဖဲန့ၣ်အဃိဒီး လၢတၢ်န့ၣ်အဃိဒီး အဝဲန့ၣ် KTLA အဝဲၤလီၢ်ခိၣ်သ့ၣ်န့ၣ် လဲၤရၢၢ်က့ၤဝဲဒၣ်သုးဒ့တၢ တဒုးဘၣ်တသ့ဘၣ်လၢတၢ်ဂ့ၢ်ဒ်န့ၣ် လၢတၢ်န့ၣ်အဃိဒီး မ်ပှၤဒိကနၣ်တၢ်ဖိကနၢ်ပၢၢ် အဝဲန့ၣ်တၢ်အိၣ်သးဖဲန့ၣ် ဖဲန့ၣ် လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲပာ်ဖျါထီၣ်န့ၢ်က့ၤ ကမျၢၢ်ပှၤဒိကနၣ်တၢ်ဖိ ဒီးတကးဘၣ်ခီန့ၣ်န့ၣ် တၢ်ရဲၣ်တၢ်ကျဲၤအံၤန့ၣ် အဝဲန့ၣ်သုးခိၣ်ဖိလ့ ဒီးပဒိၣ်အဲၣ်နၤ လၢ သုးက့လွံၢ်တကပၤ KNLA သုးက့ခိၣ်သုးခိၣ်ဖိလ့ ဒီးအဝဲန့ၣ်လၢ အပဒိၣ်တကပၤ ပဒိၣ်အဲၣ်နၤ ဒီးသုးခိၣ်ဖိလ့န့ၣ် ရဲၣ်ကျဲၤဝဲဒၣ်လၢ အဝဲန့ၣ် လၢယိၤကီၢ်ပူၤတကပၤ ဆှၢထီၣ်ဝဲဒၣ်ပယီၤသုးန့ၣ် သၢကါ, ဆှၢထီၣ်ဝဲဒၣ်ပယီၤသုးသၢကါလၢယိၤကီၢ်ပူၤ, ဒီးပာ်ဖှိၣ်အသးဒီးသုးရ့ၣ် 10 အပှၤ, ဒီးပာ်ဖှိၣ်အသးဒီးဂုၤသး KNDO သုးရ့ၣ် 7 အပှၤ, အဝဲသ့ၣ်ပာ်ဖှိၣ်သးသၢဒူၣ်န့ၣ်ဒီးထီၣ်ခးဝဲဒၣ် သုးဒ့တၢ လၢတၢ်န့ၣ်အဃိဒီးတၢ်အိၣ်သးတခါအံၤန့ၣ် ပမ့ၢ်ဘၣ်ကွၢ်က့ၤန့ၣ် လၢပယီၤတကပၤနာ်က့ဒီးအတၢ်စုကဝဲၤဂ့ၤ, ဒီးပမ့ၢ်ကွၢ်ကဒါက့ၤလၢ KNLA လၢသုးက့လွံၢ် အဝဲန့ၣ်မုၢ်ကျိၤဝဲၤကွာ်အသုးတကပၤနာ်က့ဒီး အဝဲန့ၣ် တၢ်ပဆၢကးထီၣ်အသး 74 နံၣ်ဝံၤ အခီၣ်တဃာ်ဒီးဂ့ၤန့ၢ်ဒံး အဝဲ KTLA ဒီးတကးဘၣ်န့ၣ် ပာ်ဖှိၣ်သးသုးသၢဖုဒီး ဟဲထီၣ်ဒုးဝဲဒၣ် အဝဲန့ၣ် KTLA အဝဲန့ၣ် သုးရ့ၣ်တၢအသုးဒ့တၢ အဝဲန့ၣ် သုးခိၣ်ဆးတဲာ်သ့ၣ်ဒီးသုးခိၣ်စၢ်လိသ့ၣ်အပှၤန့ၣ် တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် ဟ့ၣ်လီၤဝဲကသးလၢ အဝဲန့ၣ် တၢ်အိၣ်သးတကတီၢ်ဖဲန့ၣ်န့ၣ် ခံဂၤ, ပပှၤဟ့ၣ်လီၤဝဲသးခံဂၤ ဒီးဘၣ်ဒိဝဲဒၣ်သၢဂၤ အဝဲန့ၣ်န့ၣ် ယနီၢ်ကစၢ်ဒၣ်ယဲ ဒ်သိးဒီးထံဖိကီၢ်ဖိကနၢ်ဟူဘၣ်ဒၣ်က့ၤအဂီၢ်န့ၣ် ယဟဲဒုးသ့ၣ်ညါရၤလီၤဒုးသ့ၣ်ညါဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိ ဒ်ယဒိးန့ၢ်ဘၣ် အဝဲန့ၣ် တၢ်ကစီၣ်တၢ်အိၣ်သး လၢယဒိးန့ၢ်ဘၣ် လၢယအိၣ်တကပၤန့ၣ် အတၢ်အိၣ်သးတဆံးတက့ၢ်. ဒီးဖဲတၢ်ကဲထီၣ်သးလၢသုးဒ့တၢအဆၢကတီၢ်န့ၣ် ခီဖျိလၢအဝဲန့ၣ် ခီဖျိလၢ ဆၣ်ကဆီသုးတြူၢ်န့ၣ် ကလဲၤလူၤဝဲဒၣ်သုးဒ့တၢန့ၣ် လဲၤဝဲတညီဘၣ်အဃိဒီး အဝဲသ့ၣ်ဟးထီၣ်ဒီး အဝဲန့ၣ် လဲၤထီၣ် လှုပ်ရှား ဝဲဒၣ်ဖဲဒၣ်အဝဲန့ၣ် ဘီတံၢ်ကီၢ်ဆၢ လၢဘၣ်တၢ်သ့ၣ်ညါအီၤလၢအံသၣ်ဃ့ၣ် အဝဲန့ၣ်အဖိးခိၣ်ဃုာ်ဖဲန့ၣ်န့ၣ် အဝဲန့ၣ် ဆၣ်ကဆီသုးတြူၢ်အပှၤန့ၣ် လဲၤနုာ်လီၤအိးထီၣ်ဝဲဒၣ်တၢ်ဒုးမဲာ်သးလၢ ဘိၣ်ကၠါမီၣ်ဒီးအပှၤအဘုၣ်စူၤန့ၣ် အဝဲန့ၣ် ယဒိးန့ၢ်ဘၣ်က့ၤတၢ်ကစီၣ်ဖဲမနၤလၢ ယမၤတၢ်မၤ 1 နၣ်ရံၣ်ခီဒီး 2 နၣ်ရံၣ်အဘုၣ်စူၤဖဲန့ၣ်န့ၣ် ယဒိးန့ၢ်ဘၣ်က့ၤတၢ်ကစီၣ်လၢ ဘိၣ်ကၠါမီၣ်ဒီးအပှၤန့ၣ်ဖျိးလံ တဲဝဲဒၣ်. မ့မ့ၢ်ဘိၣ်ကၠါမီၣ်န့ၣ်ဖျိးလံ တဲဝဲဒၣ်. ဖျိးလံအခီပညီစံးတၢ်န့ၣ်ဒီး လၢယတၢ်သံကွၢ်အဖီခိၣ်အံၤန့ၣ် ဖျိးလံစံးတၢ်န့ၣ် အဝဲသ့ၣ်အခီပညီကီး ဃ့ၢ်ဖျိးကွံာ် မ့ၢ်မ့တမ့ၢ်ဘၣ်ကီး တအိၣ်လၢၤဘၣ်လဲၣ် အခီပညီကီး အမူအဒါဝံၤလံလဲၣ်. အဝဲသ့ၣ် ဆှၢန့ၢ်ယၤတၢ်ကစီၣ်န့ၣ် ခီတဲဝဲဒၣ်လၢ ခီပညီ ဘိၣ်ကၠါမီၣ်န့ၣ် တအိၣ်လၢၤဘၣ်, ဘိၣ်ကၠါမီၣ်န့ၣ်သံလံ, ဘိၣ်ကၠါမီၣ်န့ၣ်ဖျိးလံ တဲဝဲဒၣ်. နာ်သက့ခီဒီး ယခိးကွၢ်လၢတၢ်ကစီၣ်အဂုၤအဂၤန့ၣ် ယတထံၣ်လၢဟးထီၣ်ဒံးဘၣ်အဃိန့ၣ်ဒီး ယတပာ်ပနီၣ်လီၤတံၢ်လီၤဆဲးလၢအသံလံဒံးဘၣ်, အတအိၣ်လၢၤဘၣ်ဒံးဘၣ်. နာ်က့ယကပာ်ပနီၣ်ဒၣ်ကယဲၢ်ဖဲဒၣ်လၢ အခီပညီကီး တအိၣ်ဖဲတၢ်လီၢ်ဝဲန့ၣ်လၢၤဘၣ်, ဖျိးလံဘၣ်မလဲၣ် ပှၤအဝဲသ့ၣ်ပှၤလဲၤကဝီၤခးခဲန့ၣ်ဘၣ်လၢအီၣ်မ့ၤခါ, လၢတၢ်န့ၣ်အဃိဒီး ပှၤဆှၢန့ၢ်ယၤတၢ်ကစီၣ်ခီန့ၣ် တဲဝဲဒၣ်လၢသံလံ, တအိၣ်လၢၤဘၣ်. ဒီးအတၢ်ကတိၤခီန့ၣ် တတဲဝဲလၢသံလံဒံးဘၣ်, တဲဝဲဒၣ်လၢဖျိးလံလီၤ. လၢတၢ်န့ၣ်အဃိဒီး မ့ၢ်ဧါတမ့ၢ်ဧါခီန့ၣ်ဒီး ယတပာ်ပနီၣ်လၢအမ့ၢ်လီၤတံၢ်လီၤဆဲးမျးကယၤပှဲၤပှဲၤဒံးဘၣ်. ယတဲဒုးနၢ်ဟူဘၣ်ကမျၢၢ်ပှၤဒိကနၣ်တၢ်ဖိဒ်န့ၣ်, နာ်က့ခီန့ၣ် သံဧါ တသံဧါ လီၤတံၢ်ဧါ တလီၤတံၢ်ဧါခီန့ၣ် ပကအိၣ်ခိးဒိကနၣ်ကဒီးလၢခံတပတီၢ်. ဒီးတၢ်အိၣ်သးခီန့ၣ် ခဲခဲအံၤန့ၣ် ပှၤတနီၤနီၤခီန့ၣ် သူၣ်ဘၣ်ဒိသးဘၣ်ဒိလၢတဘျီခါန့ၣ် ဘိၣ်ကၠါမီၣ်န့ၣ် ဆၢထၢၣ်ဝဲဒၣ်လၢအခီပညီ လၢတၢ်ထီဒါက့ၤဝဲဒၣ်ပယီၤသုးမီၤစိရိၤအဃိန့ၣ်ဒီး ဘၣ်ဒိဘၣ်ထံးအိၣ်တဘျီ ဖဲန့ၣ်အခါန့ၣ် ပှၤဟ့ၣ်ဆီၣ်ထွဲဝဲဒၣ်တၢ်တိစၢၤမၤစၢၤအါအါဂီၢ်ဂီၢ်. လၢတၢ်န့ၣ်အဃိဒီး တကတီၢ်ညါ ခီဖျိလၢဘိၣ်ကၠါမီၣ်န့ၣ် ဟဲက့ၤထီဒါဒၣ်က့ၤ KTLA အဃိဒီး ကမျၢၢ်လၢအဆီၣ်ထွဲတၢ်သ့ၣ်တဖၣ်န့ၣ် အသူၣ်ဘၣ်ဒိသးဘၣ်ဒိအါအါဂီၢ်ဂီၢ်န့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် တၢ်အိၣ်သးလၢယဒိးန့ၢ်ဘၣ် လၢယအိၣ်တကပၤန့ၣ် ယဟဲရၤလီၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိန့ၣ်လီၤ. လၢခံခီန့ၣ် အဝဲန့ၣ်ပှၤတနီၤနီၤဆဲးကျၢဆဲးကျိးယၤဒီး မ့ၢ်ဝဲဒၣ်ယပာ်ဖျါထီၣ်န့ၢ်စ့ၢ်ကီးလၢသုးဒ့တၢတကပၤ အတၢ်လိၣ်ဘၣ်ဃးဒီးကမျၢၢ်အတၢ်ဃ့ၢ်မှံဟးဖျိးမ့ၢ်ဂ့ၤဒီး လၢတၢ်အီၣ်တၢ်အီမ့ၢ်ဂ့ၤ လၢအခီပညီကီးကသံၣ်ကသီမ့ၢ်ဂ့ၤ ဒီးလၢပှၤလၢအဘၣ်ဒိဘၣ်ထံးသၢဂၤလၢ အခီပညီကီး ကသံၣ်ကသီအဂီၢ်မ့ၢ်ဂ့ၤန့ၣ် အဝဲအခီပညီကီး မ့ၢ်ဝဲယတဲဖျါထီၣ်စၢၤလိၤန့ၣ်လၢ တၢ်ကလံၤကျါတသ့ဖဲအသ့မး ဒ်သိးကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလၢကမျၢၢ်အအိၣ် လၢတၢ်န့ၣ်အဃိဒီး တကတီၢ်ညါအံၤ ယဟဲတဲဖျါထီၣ် အဝဲန့ၣ်စ့ၢ်ကီးလၢ ဘၣ်ဃးဒီး လၢသုးဒ့တၢတကပၤအတၢ်လိၣ်လၢကမျၢၢ်သ့ၣ်တဖၣ်အတၢ်ဃ့ၢ်မှံဟးဖျိးမ့ၢ်ဂ့ၤ, ကသံၣ်ကသီဒီးတၢ်အီၣ်တၢ်အီဒီးပှၤလၢအဘၣ်ဒိသၢဂၤအတၢ်လိၣ်တၢ်လဲၤန့ၣ် ယဟဲပာ်ဖျါထီၣ်စ့ၢ်ကီးလၢ ကမျၢၢ်သ့ၣ်တဖၣ်အအိၣ်ဒ်သိးဒီး အသးမ့ၢ်အိၣ်ဘၣ်ဖုးဒီး ကဆီၣ်ထွဲဘၣ်ဒၣ်ဝဲသုးဒ့တၢအတၢ်လိၣ်ဘၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ်ယတၢ်ဟဲပာ်ဖျါထီၣ်န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.